တနံၤညါအံၤ တဲပၠးသုဘၣ်ဃးလၢ Kosovo အဂ့ၢ်န့ၣ် အဝဲဒၣ်တၢ်ကစီၣ်ဟးထီၣ်ဝဲဖဲ ပတဲမးလၢဖဲမဟါ ဖဲ 23 သီန့ၣ်, 23 သီန့ၣ် ဘၣ်ဃးလၢ Kosovo ဒီး Serbia တၢ်ဂ့ၢ်န့ၣ် ခဲခဲန့ၣ် ဖဲလၢတၢ်ဖ့ၣ်ဆၢန့ၣ် ဟဲအါထီၣ်မး, တၢ်ဖ့ၣ်ဆၢဟဲအါထီၣ်, ဒီးမ့ၢ်ကွၢ်လၢအဂ့ၢ်အကျိၤန့ၣ် ခီမီန့ၣ် တၢ်လၢ Serbia ဒီး Kosovo န့ၣ် တၢ်ဂ့ၢ်ကီယဲလဲၣ်န့ၣ် အကီၢ်ဆၢန့ၣ် မၤဝဲတၢ်သးလီၤပလီၢ်တန့ၢ်ဘၣ်. မ့မ့ၢ်လၢ Kosovo အီၤဒုဒီး အဝဲဂဲၤကျဲးစၢးဂဲၤလိာ်က့ၤဝဲထံသဘျ့ကီၢ်သဘျ့, ဘၣ်ဆၣ်သနာ်က့န့ၣ် အဝဲ Serbia န့ၣ် တတူၢ်လိာ်ဘၣ်. Serbia တတူၢ်လိာ်လီၤန့ၣ် သုးသ့ၣ်ဘိးဘၣ်ရၤလီၤက့ၤတၢ်သဘျ့, ဘိးဘၣ်ရၤလီၤတၢ်သဘျ့, ဒီးဖဲန့ၣ် ကွဲးဝဲဒၣ်ဂ့ၢ်ကျိၤအိၣ်ဒီဒူၣ်ညါမး မ့ၢ်ကွၢ်န့ၣ်, အိၣ်ဒီဒူၣ်ညါဒီး အဝဲဒၣ် Serbia န့ၣ် အဝဲ Kosovo န့ၣ် အဝဲ Kosovo န့ၣ် အဝဲဒ်အဝဲဘိးဘၣ်ရၤလီၤက့ၤ အဝဲတၢ်သဘျ့ဖဲ 2008 န့ၣ်, ဒီး 2008 န့ၣ် အဝဲဘိးဘၣ်က့ၤတၢ်သဘျ့ ခီဖျိလၢမၤဝဲတၢ်သးလီၤပလီၢ်တန့ၢ်ဘၣ်, တၢ်သးလီၤတန့ၢ်အဂီၢ်ဒီး မၤန့ၢ်ကွံာ်အဝဲဘိးဘၣ်တၢ်သဘျ့, ဒီးပမ့ၢ်ကွၢ်န့ၣ် အဝဲဒၣ် ကွဲးဝဲတဲဝဲဖဲန့ၣ် ခီမီန့ၣ် Serbia န့ၣ် ကဲဝဲဒၣ် province တခါ လၢအပူၤကွံာ်န့ၣ် ကဲဝဲဒၣ် Yugoslavia မး လၢ 1990 န့ၣ်, လၢခံလီၤန့ၣ် NATO အီၤဒုန့ၣ် လဲၤမၤစၢၤဝဲဒၣ် ပတဲဒၣ်လၢ Kosovo န့ၣ် ပတဲအတိၤလၢလၢ်န့ၣ် NATO န့ၣ် လဲၤမၤစၢၤ Kosovo မၤစၢၤ Kosovo အဃိဒီး တဆီတဆီန့ၣ် ကဲထီၣ်က့ၤဝဲဒၣ်လၢအဝဲဒၣ် Kosovo န့ၣ် မၤန့ၢ်က့ၤဝဲတၢ်လီၢ်တၢ်ကျဲလၢအကစၢ်ဘၣ်သးလီၤ. ဝဲခီမီဒၣ်လၢနကမၤဝဲထံသဘျ့ကီၢ်သဘျ့န့ၣ် နကဘၣ်စွဲလီၤဝဲနဟီၣ်ခိၣ်ဂီၤဒီး ပတဲအတိၤလၢလၢ်န့ၣ် ခီဖျိလၢ NATO န့ၣ် လဲၤမၤစၢၤဝဲ Kosovo အဃိဒီး လၢ Kosovo န့ၣ် အဝဲန့ၢ်ဝဲတၢ်လီၢ်လၢအစွဲလီၤဝဲအခိၣ်ဂီၤ နာ်က့န့ၣ် လၢ Serbia ဂီၤဒီးအသးတမံဘၣ်, Serbia အသးတမံဘၣ်. ဒီးအတၢ်ဂ့ၢ်န့ၣ် တုၤခဲန့ၣ် တကတၢၢ်ဘၣ်. အဃိဒီးနမ့ၢ်ကွၢ်လၢတၢ်ဖီလာ်လၢအံၤန့ၣ် ကွဲးဝဲဒၣ် တၢ်ဖီလာ်လၢအံၤန့ၣ် အခီမီဒၣ်တဲဝဲဒၣ်လၢ Serbia န့ၣ် အဝဲတၢ်လီၢ်န့ၣ်ဆူမး, တၢ် Serbia န့ၣ် ကဲဝဲကီၢ်ဆံးဆံးဖိတဘ့ၣ်လီၤ. ဒီးအဝဲဒၣ်ခီဖျိလၢ NATO လဲၤမၤစၢၤဝဲ Kosovo အဃိန့ၣ်ဒီး Serbia န့ၣ် အဝဲဆူမးလီၤ. မ့ၢ်တဲဖဲန့ၣ် ဒီးလၢခံန့ၣ် Kosovo န့ၣ် ဘိးဘၣ်လၢတၢ်သဘျ့ဖဲ 2008 ကွဲးဝဲဖဲအံၤမး. အဝဲနာ်က့အီၤဒုဒီး တုၤခဲလီၤ Serbia န့ၣ် အဝဲတပာ်ပနီၣ်လၢ Kosovo န့ၣ် အကဲဝဲထံကီၢ်လၢသဘျ့တဘ့ၣ်ဘၣ်မး, ဒီးအတၢ်ဘၣ်ဂံၢ်ဂူာ်န့ၣ်အိၣ်လီၤ. နာ်က့တမံၤတမံၤန့ၣ် Europe ဒီး Europe န့ၣ် အဝဲဒၣ်အမၤသကိးဒီး Kosovo ဒီးသုသ့ၣ်န့ၣ် ပာ်ပနီၣ်ဝဲဒၣ် Kosovo န့ၣ် သိးကဲထံကီၢ်တဘ့ၣ်လီၤ. အဝဲန့ၣ် ပတဲမးလၢတၢ်ကတိၤလၢအလၢာ်န့ၣ် အဝဲ Kosovo န့ၣ် ကဲဝဲထံကီၢ်လၢသဘျ့တဘ့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်ဂ့ၢ်ကီအိၣ်လၢကိးဝဲဒၣ်လၢ Kosovo လၢ northern ပာ်န့ၣ်, လၢ northern part န့ၣ်ဝဲန့ၣ် အဝဲဒၣ် Serbia န့ၣ် လီၤကီက့ၤဝဲဒၣ်. အခီမီန့ၣ် Kosovo န့ၣ် မ့ၢ်အဲၣ်ဒိးမၤကမၤဒၣ်ဝဲ, ဘၣ်ဆၣ်သနာ်က့န့ၣ် ဘၣ်ဆၣ်လၢအဝဲကိးလၢ northern န့ၣ် ပကမၤလၢ northern န့ၣ် တပာ်န့ၣ် အဝဲတဲဝဲဒၣ်လၢအတၢ်လီၢ်န့ၣ် Kosovo န့ၣ် လီၤကီ Serbia န့ၣ် လီၤကီဝဲ အဲၣ်ဒိးလၢ Kosovo န့ၣ် ကပျၢ်က့ၤဝဲ. နာ်က့လီၤလၢတၢ်လီၢ်တၢ်ဖီခိၣ်အီၤန့ၣ် တမ့ၢ်လၢ Serbia န့ၣ် အိၣ်ဝဲဒီဒူၣ်ဒီထၢအံၤဘၣ် အိၣ်စှၤလီၤ. နာ်က့ပှၤအိၣ်လၢတၢ်လီၢ်ဖဲန့ၣ် အါတက့ၢ် Albania မးနီၤ. Albania န့ၣ် အိၣ်ဖဲန့ၣ် အါတက့ၢ်လီၤ. ဒီးအတၢ်ဘၣ်ဂံၢ်ဂူာ်အိၣ်ဝဲဒၣ်ဒီး ပတဲလၢတုၤလၢခဲခဲအံၤလီၤမးနီၤ. အဝဲဘၣ်ဃးလၢ Serbia တၢ်ဂ့ၢ် နာ်က့န့ၣ် တမံၤတမံၤန့ၣ် ခီဖျိ Kosovo န့ၣ် အဝဲဘိးဘၣ်ရၤလီၤက့ၤတၢ်သဘျ့လံအဃိဒီး အဝဲ တဲလၢအတၢ်စိတၢ်ကမီၤအိၣ်ပှဲၤတုၤလီၤ. အတၢ်ပှဲၤစိတၢ်ကမီၤအိၣ်ပှဲၤတုၤ ဒီး အဝဲဒၣ် Europe အိၣ်လၢလီၢ်ခံ, ဒီးမ့မ့ၢ်လၢ Serbia ခီန့ၣ် အဝဲမၤသကိးဒီး Russia, မၤသကိးဒီး Russia အဃိန့ၣ် ထီဘိန့ၣ် အဝဲဒၣ် အဝဲတစဲးဝဲ Europe ဒိၣ်ဒိၣ်ဘၣ်. နာ်က့န့ၣ် Serbia န့ၣ် အဝဲကဲဝဲဒၣ် NATO လီၤ. ဘၣ်ဆၣ်သနာ်က့ခဲန့ၣ် အဖျါလၢအဝဲတအိၣ်လၢ NATO လၢအဝဲအကျါလၢၤဘၣ်, အဝဲအဲၣ်ဒိးဟးထီၣ်က့ၤ အဝဲဟးထီၣ်ဝဲ ဖျါထီၣ်က့ၤန့ၣ်မးနီၤ. ဒီးပမ့ၢ်ကွၢ်လၢတၢ်ဒုးတၢ်ယၤလၢအပူၤကွံာ်န့ၣ် ကွဲးဖဲန့ၣ် NATO လဲၤခးသုသ့ၣ်န့ၣ် ယံာ်ဝဲဒၣ် 79 သီဒီး ပတဲမးလၢခံန့ၣ် အဝဲ တၢ်လီၢ်လၢလၢမၤန့ၢ်ဝဲန့ၣ် တၢ်လီၢ်လၢအဝဲ Kosovo ပာ်ပနီၣ်ဃာ်ဝဲန့ၣ် Kosovo န့ၢ်ဘၣ်လီၤမး. တၢ်ဒုးယံာ်ဝဲဒၣ် 79 သီ, ဒီးအဝဲဒၣ် ဒီးလၢတၢ်ဒုးခါပူၤန့ၣ် နာ်က့လၢတၢ်ဒုးတဘျီန့ၣ် လၢ NATO လဲၤခးဝဲဒၣ် NATO လဲၤမၤစၢၤဝဲဒၣ် အဝဲ Kosovo တဘျီန့ၣ်ဒုး လၢ UN အီၤဒုးတတူၢ်လိာ်ဘၣ်. UN န့ၣ်တတူၢ်လိာ်ဘၣ်. ဒီးတၢ်ဒုးဘျီဝဲန့ၣ် တဲဝဲဒၣ်လၢပှၤကမျၢၢ်သံဝဲဒၣ်အဂၤ 500 မးနီၤ. အဝဲဒၣ် နာ်က့တမံၤတမံၤန့ၣ် Kosovo န့ၣ် အဟီၣ်ခိၣ်ဂီၤလၢအစွဲလီၤဝဲဒၣ်န့ၣ် အဝဲပၢဝဲန့ၢ် ခီဖျိ NATO လဲၤမၤစၢၤအဃိန့ၣ် အဝဲဒုး အဝဲမၤန့ၢ်က့ၤဝဲဒၣ်မးနီၤ. အဝဲဒၣ် အဝဲခီမီန့ၣ် မၤန့ၢ်ဝဲတမ့ၢ်န့ၢ်ခီလီဘၣ် ဒုးန့ၢ်ဝဲမးနီၤ. တၢ်ခီဖျိလၢအဝဲ တၢ်လၢ နမ့ၢ်ဘိးဘၣ်ဒီးတၢ်ထံသဘျ့ကီၢ်သဘျ့ ထံသဘျ့ကီၢ်သဘျ့ ဘၣ်နီၤဟီၣ်ခိၣ်ဂီၤမး. အဝဲန့ၣ်အီၤန့ၣ် ဘၣ်ဃးလၢ Serbia တၢ်ဂ့ၢ် ဒီး ခဲခဲအံၤဒ်န့ၣ် Putin အီၤဒ်န့ၣ် အဝဲလဲၤဆဲးခွဲးထီၣ်ဝဲဒၣ် Serbia န့ၣ် ဒ်သိးလၢ Serbia န့ၣ် ကလဲၤဆဲးတိဝဲဒၣ် ကလဲၤခးဝဲဒၣ် Kosovo န့ၣ်. မ့ၢ်ဃိဒီး Serbia မ့ၢ်လဲၤခးဝဲ Kosovo အဂီၢ်န့ၣ် NATO အီၤဒ်န့ၣ် တၢ်မၤကါထီၣ် NATO အီၤန့ၣ် ကဘၣ်လဲၤမၤစၢၤကဒါ Kosovo. NATO မ့ၢ်လဲၤမၤစၢၤဝဲ Kosovo န့ၣ် လၢ Ukraine တပၤန့ၣ် အဝဲန့ၣ် Ukraine အီၤန့ၣ် အဂံၢ်ဘါကလီၤစၢ်. အဃိန့ၣ် Russia အီၤန့ၣ် အဲၣ်ဒိးဝဲဒၣ်လၢ အဝဲဒၣ်လၢ Kosovo ဒီး Serbia န့ၣ် တၢ်ဒုးကဲထီၣ် ဘၣ်မနုၤလဲၣ် တၢ်ဒုးမ့ၢ်ကဲအဃိန့ၣ်န့ၣ် အဝဲ NATO န့ၣ် အဝဲကဘၣ်မၤစၢၤဝဲဒၣ် Ukraine ယံၤ ကဘၣ်မၤစၢၤဝဲ Kosovo ယံၤဝဲန့ၣ် အဂံၢ်ဘါန့ၣ်ကလီၤစၢ်အဃိန့ၣ်ဒီး အဝဲ Russia ဟီဒုန့ၣ် အဝဲအဂံၢ်ဘါခဲဆူၣ်အီၤလၢအဒွးလၢကနၢၤတၢ်ဒုး အဃိန့ၣ် တဲဝဲဒၣ်လၢတၢ်ဒုးတၢ်ယၤကကဲထီၣ်သ့မ့ၢ်နီၤ ကျဲဝဲမ့ၢ်တဘၣ်ဘၣ်န့ၣ် အဝဲန့ၣ်ကဲထီၣ်သးသ့မ့ၢ်နီၤ ဒီးတုၤလၢခဲခဲလီၤ အဝဲ Kosovo နာ်က့န့ၣ် အဝဲတဟ့ၣ်ဆူဝဲယဲၢ်ဘၣ် တၢ်လီၢ်တက့န့ၣ် Serbia နာ်က့န့ၣ် အဝဲ တသးမံဝဲယဲၢ်ဘၣ် ခီမီအဲၣ်ဒိးန့ၢ်ဝဲအတၢ်လီၢ်ဝဲန့ၣ်လီၤ. အဃိန့ၣ် ယကပျးသုလၢဟီၣ်ခိၣ်ဂီၤလဲၣ်န့ၣ် ဟီၣ်ခိၣ်ဂီၤလဲၣ်န့ၣ် နမ့ၢ်ကွၢ်ဝဲဒၣ်လဲၣ်န့ၣ် Kosovo န့ၣ် လီၢ်ကီဝဲ northern န့ၣ် လီၢ်ကီဝဲဒၣ် Kosovo န့ၣ် နာ်က့လီၤက့ၤလၢတၢ်ဖီလာ်ဘၣ် အဝဲမ့ၢ်လၢ Serbia လီၢ်ကီဝဲမ့ၢ်နီၤ Serbia န့ၣ် လီၢ်ကီ ဘၣ်ဆၣ်သနာ်က့ မ့မ့ၢ်လၢ တၢ်လၢ Kosovo န့ၣ် အဝဲပၢဝဲဒၣ်လၢကီၢ်ခီမ့ၢ် အိၣ်ဒၣ်ကီၢ်ခီတက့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 ယါန့ၣ် အဃိန့ၣ် တၢ်လၢ Kosovo အဝဲဒၣ် Serbia လီၢ်ကီဝဲလၢ Kosovo န့ၣ် တမ့ၢ်လီၢ်ကီလၢကီၢ်ဒီတဘ့ၣ်ဘၣ် အဝဲလီၢ်ကီဝဲဒၣ်တၢ်တကွဲးန့ၣ် တၢ်တကွဲးလၢကိး northern part ဖဲဖဲန့ၣ် တုၤလီၤလၢလၢန့ၣ် အဝဲလီၢ်ကီဝဲဒၣ်မး အဝဲန့ၣ် Serbia န့ၣ် အဲၣ်ဒိးလီၤလၢကန့ၢ်ဝဲယါန့ၣ် အစးကတၢၢ်န့ၣ် မ့ၢ်တန့ၢ်ဘၣ်နာ်က့န့ၣ် Serbia န့ၣ် အလီၢ်ကီဝဲ northern တၢ်တက့ၢ်ဖိန့ၣ် ဘၣ်ဃးလၢတၢ်တခါအံၤန့ၣ် အလီၢ်ကီဝဲဒၣ် အအံၤတၢ်တကွဲးန့ၣ် အမ့ၢ်တန့ၢ်ခဲလၢာ် လီၢ်ကီဝဲဒၣ် အဲၣ်ဒိးဝဲဒၣ်လၢ အဝဲဒၣ် Kosovo န့ၣ် ကဟ့ၣ်လီၤကဒါက့ၤဝဲဒၣ် Serbia မ့ၢ်နီၤ အဝဲအဲၣ်ဒိးတဲဝဲဒၣ်လၢတၢ်လီၢ်သ့ၣ်တဖၣ်န့ၣ် အါတက့ၢ်လၢ Serbia ဖိအိၣ်အဃိန့ၣ် Kosovo န့ၣ် တကြၢးလၢကဘၣ်မၤန့ၢ်ဝဲဒၣ်ဘၣ်မး နာ်က့ Kosovo ဟီဒုဒီး အဝဲတဟ့ၣ် အဝဲဒၣ်တဟ့ၣ်လီၤဝဲဒၣ် တဟ့ၣ်ဃာ်ဝဲယဲၢ်ဘၣ်ဒီး အဝဲတဟ့ၣ်ဆှီဝဲယဲၢ်ဘၣ် ခီမီဖျါလၢအဝဲဒုးဝဲန့ၢ်လၢအဃိဒီး အဝဲအဲၣ်ဒိးပၢဝဲယဲၢ်လီၤ အဝဲနာ်က့န့ၣ် ဒီးနမ့ၢ်ကွၢ်လၢတၢ်ဖီလာ်ဒီး အကီၢ်ဒုးအိၣ်လၢဖးလဲကၠံမးလဲၣ်န့ၣ် အဝဲ Kosovo န့ၣ် အကီၢ်လီၤကလၢဖးလဲကၠံ နာ်က့န့ၣ် Kosovo န့ၣ် အဝ့ၢ်ခိၣ်န့ၣ်အိၣ်ဖဲအံၤ အဝ့ၢ်ခိၣ်ဖဲအဃိဒီး အဝဲမ့ၢ်ဟ့ၣ်လီၤဝဲဒၣ် အဝ့ၢ်ခိၣ်အံၤန့ၣ် Kosovo န့ၣ် အဝ့ၢ်ခိၣ်ဖဲအံၤ ကွၢ်လၢန့ၣ် Kosovo န့ၣ် အဝ့ၢ်ခိၣ်ဝဲဒၣ်ဖဲဖဲအံၤ အဃိန့ၣ်ဒီး အဝဲမ့ၢ်ဟ့ၣ်လီၤဝဲဒၣ် အဝဲ Serbia တၢ်လီၢ်ဖဲ northern တက့ၢ်အံၤန့ၣ် အဝဲန့ၣ် ခီမီ Serbia သုးန့ၣ် ကဘူးတၢ်ဒီးအဝ့ၢ်ခိၣ်လီၤ. အဝဲဟီဒုန့ၣ် အဝဲတစဲးဘၣ်. ခီမီမ့ၢ်ဘူးတၢ်အံၤလီၤန့ၣ် Kosovo န့ၣ် အဝဲကဘၣ်ဆီတလဲက့ၤအဝ့ၢ်ခိၣ်လၢအသီဒီး အဃိန့ၣ် အတၢ်မၤန့ၣ် ကအါထီၣ် Kosovo ဟီဒုန့ၣ် အဝဲဘူးဘၣ်ဒီးတၢ်သဘျ့သီလီၤ. အကဲဝဲထံကီၢ်တဘ့ၣ်လၢအိၣ်သူၣ်အိၣ်သးသီသီဒီး အတၢ်ဂၢၢ်တၢ်ကျၢၤတမ့ၢ်အိၣ်လဲၣ်ကိၢ်အဃိန့ၣ် အဲၣ်ဒိးဆီတလဲဒီး အဒိမ့ၢ်အဲၣ်ဒိး အဒိမ့ၢ်အဝဲမ့ၢ်ဟ့ၣ်လီၤက့ၤဝဲဒၣ် မ့ၢ်ဟ့ၣ်လီၤကဒါဝဲဖဲတၢ်ဖီခိၣ်န့ၣ် အဝဲ Kosovo န့ၣ် အဝဲကဘၣ်က့ၤဆီလီၤက့ၤဝဲဒၣ်အကီၢ်ခိၣ် အဝဲ အဝ့ၢ်ခိၣ်န့ၣ် လူၢ်တၢ်ခၢၣ်သးလၢတခွ့တကွီၢ်န့ၣ်မး ကဘၣ်က့ၤဆီယံၤထီၣ်ဝဲဒၣ်ဒီး ပတဲမးလၢ အဝဲ ဒီး အဝဲကဘၣ်က့ၤဆီလီၤဝဲလၢတၢ်တခွ့တကွီၢ်လၢမး ကဘၣ်က့ၤဆီလီၤဝဲလၢန့ၣ် မ့ၢ်ဝဲလၢခီဒီးအဝဲယံၤထီၣ်ဒီး အဝဲဒၣ်လၢ Serbia န့ၣ် အဝဲဘၣ်က့ၤဆီလီၤအဃိန့ၣ် ကဲထီၣ်တၢ်ဂ့ၢ်ကီလၢ Kosovo ဝဲအံၤ Kosovo ဒုးတအဲၣ်ဒိးမၤအဃိန့ၣ်ဒီး ကဲဝဲ တၢ်ဂ့ၢ်ကီတခါလၢတၢ်ဘၣ်ဂ့ၢ်ဂူာ်န့ၣ် အိၣ်တခါလီၤ. ခီမီနၤတဟ့ၣ်ဆူယၤတဟ့ၣ်ဆူဘၣ် နာ်က့ အဂ့ၤတခါလၢခီဖျိလၢ Kosovo န့ၣ် အဝဲဘူးဘၣ်ဒီးတၢ်သဘျ့အဃိဒီး ပှၤ Europe သ့ၣ်တဖၣ်န့ၣ် NATO သ့ၣ်တဖၣ်န့ၣ် လဲၤနုာ်လီၤမၤစၢၤအီၤသ့. မ့ၢ်လဲၣ် တဘျီလၢ်လၢ်လၢနဘူးဘၣ်ဒီးတၢ်သဘျ့ဝံၤန့ၣ် အဝဲန့ၣ် ထံဂၤကီၢ်ဂၤန့ၣ် မၤသကိးနၤသ့လီၤ. အဝဲန့ၣ် ခီမီတလိၣ်လၢ UN ဟ့ၣ်ခွဲးဝဲနာ်က့မၤသ့လီၤမး. အဃိန့ၣ် အဝဲကွဲးကဒီးဖဲန့ၣ် Kosovo န့ၣ် ဘူးဘၣ်ဒီးလီၤဝဲတၢ်သဘျ့ဝဲ February 17 သီ 2008 မးနီၤ declare independent but Serbia still claim it as province နာ်က့ အဝဲဒၣ် Serbia ဒီးအဝဲတတူၢ်လိာ်ဘၣ်. ဘၣ်ဆၣ်သနာ်က့န့ၣ် ခဲခဲန့ၣ် North Kosovo, North Kosovo, Kosovo declared independent 2008 is predominantly Serbian in the north. North Kosovo has functioned independent from the several country နီၤ ခီမီန့ၣ် လၢ North Kosovo လီၤန့ၣ်ကန့ၣ် အဲၣ်ဒိးအအိၣ်လီၤဆီလီၤ အပိစၢ်ကလဲၤဒ်သိး အပိစၢ်န့ၣ် မၤသးကလဲၤဒ်သိးလၢ အဝဲ Ukraine အဝဲဒၣ် Luhansk Donbas အပိစၢ်န့ၣ် Donbas န့ၣ် အဃိန့ၣ် တၢ်မိၣ်န့ၢ်သးလီန့ၣ် တဘျီဃီန့ၣ် ကဲထီၣ်တၢ်ဂ့ၢ်ကီသ့ယဲၢ်မး. အဃိန့ၣ် အဝဲကွဲးဘၣ်ဃးလၢ capital တၢ်ဂ့ၢ်န့ၣ် အိၣ်ယလီၤဖဲန့ၣ် အဝဲကွဲးဝဲဒၣ် မ့ၢ်ဝဲလၢအဝဲမ့ၢ်ဟ့ၣ်လီၤဝဲဒၣ်န့ၣ် ဘၣ်ဃးလၢ capital city န့ၣ် အဝဲကဘၣ်သုးဝဲဒၣ်တခါခါမး အကဘၣ်လဲၤကဒါလၢ south မးလၢန့ၣ် အဝဲကဘၣ်မၤလီၤကဒါလၢ south လၢတၢ်ဖီလာ်လၢပၠးမူကီၢ်န့ၣ် အဃိန့ၣ် အဝဲကဲထီၣ်ဝဲတၢ်ဂ့ၢ်ကီလၢ Kosovo အဂီၢ်အံၤဒီး ခဲခဲဃီဒုန့ၣ် အတၢ်သးလီၤပျီၢ်ဒု အိၣ်က့တအိၣ်က့ဘၣ်ယဲန့ၣ် တၢ်ဒုးတၢ်ယၤလၢကကဲထီၣ်ဒိၣ်ဒိၣ်မုၢ်မုၢ်ဒုတအိၣ်ဘၣ်. ဘၣ်ဆၣ်သနာ်က့န့ၣ် Russia န့ၣ် အဲၣ်ဒိးဝဲဒၣ်လၢ ပှၤတဒူၣ်ခံဒူၣ်ကခးလိာ်သး မ့ၢ်ခးလိာ်သးအဃိန့ၣ် Russia န့ၣ် ဒွးဝဲဒၣ်လၢမ့ၢ်ခးလိာ်သးဒု NATO န့ၣ် ကဘၣ်ဟဲမၤစၢၤပှၤတဒူၣ်အံၤ NATO မ့ၢ်ဟဲမၤစၢၤဝဲ Kosovo န့ၣ် လၢ Ukraine န့ၣ် အဂံၢ်ဘါကလီၤစၢ်အဃိန့ၣ် Russia န့ၣ် ကမၤဆူၣ်ထီၣ်ဝဲလၢန့ၣ်တပၤ အဃိန့ၣ်ဒီး တၢ်ဂ့ၢ်ကီန့ၣ်ကန့ၣ် ဒီး ပမ့ၢ်ကွၢ်ကဒါလၢ တၢ်ဂဲၤလိာ်လၢထံသဘျ့ကီၢ်သဘျ့အကျဲန့ၣ် အက့ၤပျးကဒါဖဲတဖျၢၣ် သုမ့ၢ်ကွၢ်လၢထံသဘျ့ကီၢ်သဘျ့န့ၣ် အဝဲန့ၣ် ရှဲလီၤထံသဘျ့ကီၢ်သဘျ့န့ၣ် ထံသဘျ့ကီၢ်သဘျ့န့ၣ် အိၣ်ဝဲဒၣ် step 1, 2, 3, 4, 5, 6 အဝဲဒၣ် Kosovo န့ၣ် အဝဲလီၢ်ကီထံသဘျ့ကီၢ်သဘျ့ ဒီးထံသဘျ့ကီၢ်သဘျ့န့ၣ် အဝဲမၤလၢပှဲၤဝဲဒၣ် ပမၤသးလၢ check mark တခါ check mark တအိၣ်ဘၣ် အဝဲမၤလၢပှဲၤဝဲဒၣ် တၢတထံၣ်န့ၣ် အဝဲမၤလၢပှဲၤဝဲဒၣ် အဝဲမၤဝဲဒၣ်တခါအံၤန့ၣ် Kosovo န့ၣ် ခီမီန့ၣ် စွဲလီၤဝဲဟီၣ်ခိၣ်ဂီၤ အိၣ်ဒီးထံဖိကီၢ်ဖိ အိၣ်ဒီးပဒိၣ်ပပှၢ် အိၣ်ဒီးသုးမုၢ်သံၣ်ဘိလၢလၢပှဲၤပှဲၤ, ဒီးပတဲမးလၢကတၢၢ်န့ၣ် အဝဲတၢ်ဒုးတၢ်ယၤကဲထီၣ်လီၤ. ဒီး ပတုာ်တၢ်ခးတဲသကိး, ပတုာ်တၢ်ခးတဲသကိးဖဲဖဲအံၤန့ၣ် မၤဝဲဖဲအံၤန့ၣ် မၤဝဲတန့ၢ်ဘၣ်လၢလီၢ်ခံကတၢၢ်န့ၣ်, တုၤလၢမၤဝဲတန့ၢ်ဘၣ်ဘျီန့ၣ် ခီမီနတုာ်တၢ်ခးဒီးနတဲသကိးမ့ၢ်တန့ၢ်အလီၢ်န့ၣ် Kosovo န့ၣ် အဝဲဘိးဘၣ်ရၤတၢ်သဘျ့ declare independent ဖဲ 1992, တုၤမ့ၢ်အဝဲဘိးဘၣ်ရၤတၢ်သဘျ့ဝံၤလီၢ်ခံန့ၣ် တဘျီဃီန့ၣ် သုသ့ၣ်န့ၣ် lobby ဝဲ အိၣ်ဒီး lobby ပှၤလၢခးတဲန့ၢ်တၢ်လၢအဂီၢ်, ဒီးတခံလီၤန့ၣ် တီၣ်ထီၣ်ဝဲတၢ်ဂ့ၢ်လၢ UN, တီၣ်ထီၣ်လၢတၢ်ဂ့ၢ်လၢ UN ဒီး ပလဲၤလၢ UN န့ၣ် န့ၢ်ဝဲ two third လီၤမး, န့ၢ်ဝဲ two third ဒီးပတဲလၢအနၢလီၤလၢ UN ဒီးထံကီၢ်ဒီးပာ်ပနီၣ်တပူၤလံ, ဘၣ်ဆၣ်သနာ်က့ တမ့ၢ်လၢအပှဲၤတုာ်ဒံးဘၣ်. အဃိန့ၣ် ပတဲမးလၢ recognize ဘၣ်ဆၣ်သနာ်က့ တပှဲၤတုာ်ဒံးဘၣ်. ဘၣ်တၢ်ပာ်ပနီၣ်လၢ အပှဲၤတုာ်လီၤနာ်က့ ထံကီၢ်ကိးဘၣ်ဒဲးဒီးပာ်ပနီၣ်ယဲဒီးတဲသ့ယဲလီၤ ခီမီန့ၣ် ဒ်သိးအမဲရကၤနာ်က့ ပတဲဒၣ်လၢအမဲရကၤနာ်က့န့ၣ် အဝဲပာ်ပနီၣ်အံၤတက့ၢ်တခီယဲမး အဃိမ့ၢ်န့ၣ် အဝဲန့ၣ်မ့ၢ်ဒၣ်ထံသဘျ့ကီၢ်သဘျ့ အဒိ နဒုးတန့ၢ် နဒုးအီၤဒီးတနၢၤဘၣ် နတဲသကိးတန့ၢ်ဘၣ်န့ၣ် အဝဲန့ၣ် နမ့ၢ်ဘိးဘၣ်တၢ်သဘျ့န့ၣ် ပှၤမ့ၢ်တတူၢ်လိာ်နၤနီတထံၣ်ထံၣ်ဘၣ်န့ၣ် ပှၤမ့ၢ်တတူၢ်လိာ်နၤ ကီၢ်မ့ၢ်တတူၢ်လိာ်နၤနီတဘ့ၣ်ဘ့ၣ်ဘၣ်န့ၣ် နလီၤတဲာ်ဝဲဒၣ်လၢအ recognize ပူၤ, ကီၢ်မ့ၢ်တူၢ်လိာ်နၤတဖှံတဝၢ်အီၤန့ၣ် နလီၤတဲာ်လၢ partial recognize, ထံကီၢ်မ့ၢ်တူၢ်လိာ်နၤလၢလၢပှဲၤပှဲၤဒီး နမ့ၢ်ဒိးန့ၢ်ဘၣ်လီၢ်ဆ့ၣ်နီၤလၢ UN န့ၣ် အဝဲန့ၣ်နကဲထီၣ်ဝဲလၢ full recognized state အဃိန့ၣ်ဒီး အဝဲန့ၣ် Kosovo န့ၣ် Kosovo န့ၣ် အတၢ်ဂ့ၢ်ဒီး အဝဲဒၣ် Kosovo အတၢ်ဒီးအဝဲ Palestine တၢ်န့ၣ် အတကွၢ်လၢသးလၢကိၢ်ဘၣ်. နာ်က့န့ၣ်လၢ UN န့ၣ် အဝဲတၢ်ဖးနၢၤ ဘၣ်ဆၣ်က့န့ၣ် ထံကီၢ် ဒ်သိးလၢအဝဲအ host country န့ၣ် တဟ့ၣ်အီၤဘၣ်အဃိဒီး ပတဲမးလၢအလီၤတဲာ်လၢ partial recognize state အလီၤတဲာ်ဝဲဒၣ်လၢ full recognize မး အဝဲအိၣ်လၢတၢ်ခံခါ အိၣ်ဒၣ်လၢ 56 ခံခါခါအံၤမး အဝဲအတအိၣ်လီၤဝဲဒၣ်လၢအ recognize လၢၤဘၣ်. အဒိ ပှၤမ့ၢ်တတူၢ်လိာ်နီတဂၤဘၣ်ဒီး အိၣ်ဝဲဒၣ်လၢအ recognize မး အဃိန့ၣ် သုသ့ၣ်လဲၤဝဲလၢ lobby လဲၤဝဲတဆီတဆီသး ယတဲလၢပူၤကွံာ်န့ၣ် ဒီးအဝဲန့ၣ်မ့ၢ်ဒၣ်လၢတၢ်ဂဲၤလိာ်ဝဲထံသဘျ့ကီၢ်သဘျ့ ဒီးတၢ်ထံသဘျ့ကီၢ်သဘျ့န့ၣ် နဂဲၤလိာ်န့ၣ် နဘၣ်လဲၤကျဲသ့ၣ်တဖၣ်လီၤမး ကျဲလၢဂၤတအိၣ်နီတဘိဘၣ်. ခီမီန့ၣ် မ့ၢ်လၢခ့ခီဆၢကတီၢ်ခဲအံၤန့ၣ် ထံကီၢ်လၢအသူၣ်အိၣ်သးအိၣ်ကဟ့ၣ်ပှၤဂၤထံသဘျ့ကီၢ်သဘျ့န့ၣ် တအိၣ်နီတဘ့ၣ်ဘၣ်. အိၣ်ဒၣ်တၢ်လၢနဘၣ်ဒုး နဒုးဝံၤလီၢ်ခံဒီး နဘၣ်ဘိးဘၣ်ရၤနတၢ်သဘျ့လီၤမး. နဘိးဘၣ်တၢ်သဘျ့ဝံၤလီၢ်ခံဒီး ခဲခဲန့ၣ် တုၤလၢအဝဲဘိးဘၣ်ရၤတၢ်သဘျ့ဝံၤဒီး အဝဲတၢ်လီၢ်န့ၣ်ဒီး ခီဖျိလၢ NATO လဲၤမၤစၢၤအဃိန့ၣ် ဒ်သိးအဝဲစွဲလီၤဝဲဒၣ်ဟီၣ်ခိၣ်ဂီၤန့ၣ် အဝဲမၤန့ၢ်ဝဲလီၤ. မၤန့ၢ်ဝဲဒီးလၢခံလီၤဒီး တုၤလၢမၤန့ၢ်လီၤဒီး အတၢ်ပျုၢ်တၢ်ခးကဲလီၤမး. အိၣ်က့ၤဝဲဒၣ်လၢ negotiate ဒီး negotiate ဒီးအဝဲဒၣ် ceasefire လီၤခဲခဲန့ၣ် တၢ်ဒုးတၢ်ယၤတအိၣ်လၢၤဘၣ်. ဘၣ်မနုၤလၢအဝဲ declare လီၤ independent ဝံၤလံအဃိန့ၣ် အသုသ့ၣ်န့ၣ် ဂဲၤလိာ်က့ၤဝဲဒၣ်တခါလၢကဘၣ်န့ၢ်ဝဲဒၣ်လၢ full recognize ဒၣ်န့ၣ် ကအိၣ်ဒီး UN ကီၢ်ကိးဘ့ၣ်ဒီး ဘၣ်တူၢ်လီၤဝဲဂဲၤလိာ်ဝဲဒၣ်တခါ တခါအံၤန့ၣ် အဒိဝဲပှၤကညီနာ်က့န့ၣ် မ့ၢ်လဲၤလၢထံသဘျ့ကီၢ်သဘျ့န့ၣ် အဒိ နီၣ်ဂံၢ်တၢန့ၣ် မၤမ့ၢ်ဝံၤ ဒီးနတဲသကိးတပယီၤတန့ၢ်ဘၣ် န negotiate မ့ၢ်န့ၢ်န့ၣ် နလဲၤလၢ declare independent န့ၣ် နမ့ၢ်ဘိးဘၣ်ရၤတၢ်သဘျ့န့ၣ် ဘၣ်သ့ၣ်ပှၤမ့ၢ်တတူၢ်လိာ်နၤနီတဂၤဘၣ်န့ၣ် ပှၤကလီၤတဲာ်ဝဲဒၣ်လၢအ recognize လီၤ. အဃိန့ၣ်ဒီး နာ်က့တဂၤဂ့ၤတမံၤဂ့ၤန့ၣ် နမ့ၢ် lobby ဝဲ UN နမ့ၢ် lobby ထံကီၢ်တဘ့ၣ်တဘ့ၣ်ဒီး နတၢ်ဂ့ၢ်န့ၣ်မ့ၢ်ထီၣ်တုၤလၢ UN ဒီး အဝဲန့ၣ်နကဲအသိး Kosovo သ့သ့ နကဲအသိး Somaliland သ့မး အစှၤကတၢၢ်န့ၣ် အိၣ်ဒီးနကစၢ်ပဒိၣ်ပပှၢ်တၢ် အိၣ်နတၢ်ပၢတၢ်ပြး အိၣ်ဒီးနကျိၣ်နစ့ဒၣ်ဝဲမးနီၤ. တုၤလၢနမ့ၢ်ဘိးဘၣ်ရၤတၢ်သဘျ့လီၤန့ၣ် ထံဂၤကီၢ်ဂၤနာ်က့ဟဲမၤသကိးနၤသ့ ကီၢ်တဘ့ၣ်တဘ့ၣ်မ့ၢ်အဲၣ်ဒိးအိၣ်ဆၢနၤ နမၤဝဲသ့လၢလၢပှဲၤပှဲၤလီၤဝဲန့ၣ် နကမၣ်တၢ်သိၣ်တၢ်သီနီတမံၤလီၤ. ဒီးအဂၤတမံၤအံၤန့ၣ် ညီနုၢ်လၢယထံၣ်လၢပှၤမ့ၢ်ဘိးဘၣ်ရၤတၢ်သဘျ့ဝဲန့ၣ် တၢ်ဒုးတၢ်ယၤတအိၣ်လၢၤဘၣ်. အါတက့ၢ်လၢ အတဲသကိးကဒါလီၤမး တၢ်ဒုးတၢ်ယၤမ့ၢ်အိၣ်နၤအိၣ်ဂ့ၤတစဲးတမှဲၤလီၤ အိၣ်ဝဲဒၣ်လၢအတဲသကိးလီၤ. တဲသကိး တဲသကိးမ့ၢ်လီၤ. အမ့ၢ်တပာ်ပနီၣ်ဝဲဘၣ် ထံကီၢ်လၢအိၣ်ပူၤမ့ၢ်တပာ်နီၣ်အိၣ်ဂ့ၤတဲသကိး တၢ် Somaliland န့ၣ်အိၣ်တဲသကိး နာ်က့အတဒုးလိာ်သးဒိၣ်ဒိၣ်ထီထီလီၤ. တၢ်ဘၣ်ဂ့ၢ်ဂူၢ်ဒိၣ်အိၣ်တစဲးတမှဲၤနာ်က့ အကဒုးလိာ်သးဒိၣ်ဒိၣ်ထီထီတအိၣ်ဘၣ် ခီမီကဲဘျုးလၢထံဖိကီၢ်ဖိအဂီၢ် ဒီးဒ်သိး Kosovo case နာ်က့န့ၣ် အဒ်သိးသိးလီၤ တလီၤဆီလိာ်သးလၢကိၢ် နာ်က့အဝဲန့ၣ် ဘၣ်ဃးလၢထံသဘျ့ကီၢ်သဘျ့တၢ်ဂ့ၢ်ကီ နာ်က့ အစှၤကတၢၢ်န့ၣ် နမ့ၢ်န့ၢ်ဝဲ partial recognize မ့ၢ်ဂ့ၤ, နမ့ၢ်အိၣ်ဒံးဒၣ်လဲာ်လၢအ recognize နာ်က့န့ၣ် တၢ်ဂ့ၢ်ကီတအိၣ်လၢၤဘၣ်. ခီမီ ခီဖျိလၢနဘိးဘၣ်ရၤနတၢ်သဘျ့န့ၣ် ခီမီန့ၣ် ဝဲတၢ်ကတိၤ revolution န့ၣ် ကတၢၢ်လံ. အဝဲန့ၣ် နမ့ၢ်ဘိးဘၣ်ရၤတၢ်သဘျ့န့ၣ် နတၢ်ပၢၢ်ဆၢန့ၣ် ဝံၤလီၤကတၢၢ်ဖဲန့ၣ်လီၤ. အဝဲန့ၣ် အိၣ်က့ၤဝဲလၢနကဘၣ်မၤ လၢနကဘၣ်မၤလၤကပီၤဝဲဒၣ်တၢ်ပၢၢ်ဆၢမုၢ်နံၤအဂီၢ်န့ၣ် နမၤလၤကပီၤက့ၤဝဲဒၣ်လၢတၢ်သဘျ့မုၢ်နံၤ ဒီးနဘၣ်ဂဲၤလိာ်က့ၤဒၣ်ဝဲန့ၣ် နဘၣ်ဂဲၤလိာ်ဝဲလၢ recognize လီၤ. နတလိၣ်လၢဂဲၤလိာ်တၢ်လၢအဂၤနီတမံၤလၢၤ. ခီမီန့ၣ် ပှၤမ့ၢ် recognize နၤ ထံကီၢ်ကိးဘ့ၣ်ဒီးမ့ၢ် recognize နၤမ့ၢ်ဂ့ၤ, နထံကီၢ်လၢ နဝဲဒၣ်နကမ့ၢ်လၢန host country န့ၣ် မ့ၢ် recognize နၤလၢနမၤဝဲ negotiate မ့ၢ်န့ၢ်လီၤန့ၣ် နတၢ်ဂ့ၢ်န့ၣ် အဝံၤဖဲန့ၣ်လီၤ. အခီမီန့ၣ် နကလၢကဘၣ်ဒုးလိာ်သးလၢ ယသးဟ့ၣ်နၤ ယသးဟ့ၣ် နသးဟ့ၣ်ယၤယါန့ၣ် အခီမီန့ၣ် တၢ်ဂ့ၢ်တဖၣ်န့ၣ်တအိၣ်လီၤ. အဃိန့ၣ် ကဲဝဲလၢ အဝဲန့ၣ် နမ့ၢ်ဘိးဘၣ်တၢ်သဘျ့ဝံၤန့ၣ် နမၤလၤကပီၤလၢတၢ်သဘျ့မုၢ်နံၤ, နတလိၣ်မၤလၤကပီၤလၢတၢ်ပၢၢ်ဆၢမုၢ်နံၤဘၣ်, ဒီးနဘၣ်ဂဲၤလိာ်က့ၤအီၤလၢ recognize လီၤ. အဝဲန့ၣ် နမၤဒ်သိးလၢတၢ်ကပာ်ပနီၣ်အဂီၢ် နဘၣ်ဂဲၤလိာ်. အဝဲန့ၣ်ဘၣ်ဃးလၢထံသဘျ့ကီၢ်သဘျ့ ဒီးယတဲပၠးဒိယဲသိးလၢဟ့ၣ်ဒိယဲသိးလၢ Kosovo တၢ်ဂ့ၢ်မးနီၤ. အဃိန့ၣ်ဒီး မ့ၢ်တၢ်ဒိးတဲာ်တခါလီၤမး. အဝဲန့ၣ် ကတဲဆိပှဲၤအံၤလီၤ. တၢ်ဘျုး.